ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ ယအဲၣ်ဒိးတဲဝဲဒၣ်တၢ်ကစီၣ် အိၣ်ဝဲဒၣ်တခါခံခါသၢခါန့ၣ်လီၤ. ဒီးအဂုၤအဂၤကပာ်စ့ၢ်ကီး တၢ်တၢတၢတခါန့ၣ် အဝဲ ဘိၣ်ကၠီၣ်သဲး က့ၤနုာ်လီၤကဒါက့ၤလၢ DKBA အကျါလၢကျဲဒ်လဲၣ်. ဘိၣ်ကၠီၣ်သဲးက့ၤနုာ်လီၤကဒါက့ၤလၢ DKBA အကျါလၢကျဲဒ်လဲၣ်. နကတဲတထံၣ် ဒီးဆူညါတထံၣ်န့ၣ် အဝဲပယီၤထုးဒၣ်သုးကျိၤခဲအံၤလၢသုးက့ယဲၢ်ပူၤ န့ၣ်ဆူၣ်ဆူၣ်ကိၢ်ကိၢ်ဒိၣ်ဒိၣ်အါအါ ခီဖျိလၢတၢ်ဂ့ၢ်မနုၤလဲၣ် တခါ ဆူညါတထံၣ်န့ၣ် အဝဲပလီ ဒီးစယၣ်ဖၠူၣ်စ့း အကျဲမုၢ် ပြည်ထောင်စုလမ်းမကြီး န့ၣ် ပယီၤထိန်းချုပ်က့ၤဝဲဒၣ်န့ၢ်တနီၤလံန့ၣ်လီၤ. ဒီးဆူညါတခါ အဝဲ ရခၢၣ် အတၢ်ကွၢ်ဆၢၣ်မဲာ်အဒိၣ်အမုၢ် အိၣ်ဝဲဒၣ်ကလုာ်ကလုာ်တခါ, ဒီးဆူညါတခါန့ၣ် အံရၣ်ဒီးအမဲရကၤန့ၣ် စးထီၣ်က့ၤဒုးကဒါက့ၤလိာ်က့ၤအသးန့ၣ် ခီဖျိလၢကျဲမနုၤလဲၣ် ခီဖျိလၢကျဲဒ်လဲၣ်န့ၣ် အဝဲ ယကတဲဖျါထီၣ်ဝဲဒၣ်လၢပှၤတဲပာ်လံဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ဘၣ်ထွဲဘၣ်ဃးလၢ ဘိၣ်ကၠီၣ်သဲး က့ၤနုာ်လီၤကဒါက့ၤဝဲဒၣ်လၢ DKBA အကျါန့ၣ်လီၤ. ဖဲ 2010 ဆၢကတီၢ်န့ၣ် DKBA န့ၣ် ပကတဲလၢအဒုးယၤရဲၣ်ကျဲၤ အဒုးယၤ အိၣ်ဝဲဒၣ်လၢပကတဲကျိာ်ထူဝါ ဒီးကျိာ်ထူဘီန့ၣ်လီၤ. ဒီးကျိာ်ထူဝါန့ၣ် မ့ၢ်ဝဲဒၣ် ဘိၣ်ကၠီၣ်သဲး ဘိၣ်စါအီၤ ဖဲန့ၣ်အဆၢကတီၢ်န့ၣ်လီၤ. ဒီးခီဖျိလၢအဝဲန့ၣ်န့ၣ် ဒုးလိာ်ယၤလိာ်အသးဒီး ပယီၤသုးမီၤစိရိၤအဃိသတးဒီး အဝဲန့ၣ်ပှၤ စီၤလါပှဲၤကိးဒဲး ထုးထီၣ်ကွံာ်အီၤလၢ အဝဲပကတဲလၢ တၢ်ဟူးတၢ်ဂဲၤလၢအမ့ၢ်ဝဲဒၣ် တၢ်ဒုးတၢ်ယၤအရဲၣ်အကျဲၤအိၣ်အဃိသတးန့ၣ်ဒီး ဖဲန့ၣ်အီၤန့ၣ် ပှၤမၤလၢထံရူၢ်ကီၢ်သဲး လၢအမ့ၢ်ဝဲဒၣ် ceasefire အဆၢကတီၢ်န့ၣ်လီၤ. ဒီးဖဲန့ၣ်အခါန့ၣ် ပှၤထုးထီၣ်ကွံာ်အီၤန့ၣ်လီၤ. ဒီးပှၤထုးထီၣ်ကွံာ်အီၤဒီးပှၤဝဲန့ၣ်န့ၣ်ဟး ဒီးပကတဲလၢဖျိလၢသုးက့ယဲၢ်ယံၤ ဖျိလၢသုးက့ဃုယံၤ ဖျိလၢသုးက့နွံယံၤ တလံၤခဲလၢာ်လီၤ. ဒီးတုၤလၢ အက့ၤအိၣ်လၢသုးက့ဃုန့ၣ် ဖဲ 2021 မ့ၢ်နီၤ အဝဲ ပယီၤထီၣ်သ့အနၢ်ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် နုာ်လီၤပာ်ဃုာ်ပာ်ဂီၢ်ဝဲဒၣ် လၢ သုးခိၣ် အသုးက့ဃုအသုး တၢ်မဲာ်ညါ ပှၤဒုးတၢ်ဖိယၤတၢ်ဖိန့ၣ်လီၤ. ဒီးဖဲန့ၣ်အဆၢကတီၢ်တၢ်ဒုးတၢ်ယၤဆူၣ်ဝဲဒၣ် ဒီးခီၣ်ဝဲဒၣ် တၢ်လၢ ပကတဲအရှါဟးဝ့ဒီးကီၢ်ကရံအမုၢ်ထီၣ်မုၢ်နုာ်ဖဲန့ၣ် အိၣ်ဝဲဒၣ်လၢတနံၣ်ဘျဲၣ်ဃၣ်ဃၣ်န့ၣ်လီၤ. အီစံယါသုးကျိၤန့ၣ် ကဘၣ်တိဝဲဒၣ်ပှၤဆိကတၢၢ်န့ၣ် တိဝဲဒၣ်ဒီး ပကတဲလၢဘိၣ်ကၠီၣ်သဲး န့ၣ်လီၤ. ဘၣ်ဆၣ်ဒီးဖဲမဟါတနံၤခီန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢ အဝဲက့ၤပာ်ဖှိၣ်မၤသကိးဝဲဒၣ်တၢ် ဒီး DKBA န့ၣ်လီၤ. ဘၣ်ဆၣ်နာ်က့ခဲအံၤန့ၣ် တၢ်အိၣ်သးန့ၣ် အိၣ်ဝဲကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ပဆိကမိၣ်သးတၢ်ပှၤကညီန့ၣ် တၢ်ကွၢ်ဆၢၣ်မဲာ် တၢ်ဘၣ်ဂံာ်ဂုာ်ကအိၣ်လၢကျဲအဘိဘိလီၤ. ခီဖျိလၢတၢ်ဒုးတၢ်ယၤဆူၣ်အဃိသတးဒီး ပကတဲလၢတၢ်ပီးတၢ်လီသ့ၣ်တဖၣ်တလၢတပှဲၤဘၣ်. မ့ၢ်တခီမ့ၢ် အဝဲပကတဲလၢ တၢ်ဆီၣ်သနံးလၢအဂုၤအဂၤကအိၣ်ဘၣ်ဖုးအါဒုးပတဲတဘၣ်အီၤမ့ၢ်နီၤ. နပသ့ၣ်ညါတခါလၢအဝဲန့ၣ်က့ၤပာ်ဖှိၣ်မၤသကိးတၢ်ဒီး DKBA န့ၣ်လီၤ. ဒီးမ့ၢ်ကွၢ်က့ၤခဲအံၤန့ၣ် DKBA အတၢ်အိၣ်သးနာ်က့န့ၣ် ဆၢထၢၣ်န့ၣ် တၢ်ဖးဃံးညါ ဖးဃံးနုာ်ဃုလဲၣ်န့ၣ် အဟီၣ်ကဝီၤန့ၣ် တၢ်ဒုးတၢ်ယၤကဲထီၣ် ဘၣ်ဆၣ်ဒီးအဝဲထုးထီၣ်ဝဲဒၣ်လံာ်လဲၢ်လၢ ပှၤတဘၣ်ဒုးလိာ်ယၤလိာ်အသး အဖိအလံၤသ့ၣ်တဖၣ်န့ၣ် တဘၣ်ပာ်ဃုာ်ပာ်ဂီၢ်န့ၣ်လီၤ. ဒီးမ့ၢ်တပာ်ဃုာ်ပာ်ဂီၢ်ဒ်အံၤသၢပျၢၤဒၣ်ကယဲၢ်နာ်က့န့ၣ် အတၢ်ကွၢ်ဆၢၣ်မဲာ်လၢအကီခဲတခါ လၢအဝဲန့ၣ်သုးမုၢ်သံၣ်ဘိ အဝဲပကွၢ်က့ၤလၢ EU ထုးထီၣ်ဝဲဒၣ်လံာ်မဟါန့ၣ် ဒ်သိးဘိၣ်မူစဲကၠီၤလါမ့ၢ်ဂ့ၤ, ဒီး ပကတဲစဲကၠီၤလါမ့ၢ်ဂ့ၤ, ဒီးဒ်သိး တဘျုးဂၤညါ ဘိၣ်စတံမ့ၢ်ဂ့ၤ, ဘိၣ်စတံဒုးအိၣ်ဘှံးလဲၣ်, လၢစဲကၠီၤလါမ့ၢ်ဂ့ၤ, ဒီးအဝဲန့ၣ် ပှၤလၢပာ်ဃုာ်ပာ်ဂီၢ်ကစၢ်အီၤပာ်, ရွှေဝါပာ်, ခီပညီန့ၣ် ဖံးသကိးမၤသကိးတၢ်, ဒီးခီပညီန့ၣ် အဝဲ ပကတဲလၢ EU ခီန့ၣ် အတၢ်ထံၣ်ကမၣ်အီၤလၢ ဖံးသကိးမၤသကိးတၢ်ဒီးအီၣ်လါ, အဃိသတးဒီး အဝဲန့ၣ်န့ၣ် ပကတဲလၢ ပှၤပာ်ဒံးပာ်ကမၣ်အီၤ, ဒီးအဝဲန့ၣ်ပှၤတၢ်ခးအီၤပှၤဟံးအီၤ sanction န့ၣ်လီၤ. ဘၣ်ဆၣ်သနာ်က့ဟီန့ၣ် လီၤဆီဒၣ်တၢ်လၢ DKBA အကျါ လၢအမ့ၢ်ဝဲဒၣ်ဘိၣ်အ့ၣ်ဝါ, ဒီးဘိၣ်ကၠီသဲဃီန့ၣ် အဝဲတပာ်ဃုာ်ပာ်ဂီၢ်စ့ၢ်ကီးလၢ ပှၤသ့ၣ်တဖၣ်န့ၣ်အကျါဘၣ်. ဘၣ်မနုၤဃိလၢတပာ်ဃုာ်ပာ်ဂီၢ်လဲၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် မ့ၢ်အမံၤအသးတဖျါထီၣ်လၢ ခီပညီတၢ်ဖံးသကိးမၤသကိး လၢ casino မ့ၢ်ဂ့ၤ gambling မ့ၢ်ဂ့ၤဘၣ်ဒီး ပတသ့ၣ်ညါအီၤလီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့န့ၣ် ဒ်မိၢ်က့အသိးန့ၣ် ဒ်တၢ်မၤသးလၢအခီၣ်ထံးအသိးန့ၣ် ပထံၣ်ဘၣ်လၢ အဝဲခဲအံၤန့ၣ် DKBA လၢအမ့ၢ်ဝဲဒၣ်ဘိၣ်ကၠီသဲ က့ၤမၤသကိးဝဲဒၣ်တၢ်ဒီး အဝဲန့ၣ်န့ၣ် DKBA အဃိသတးဒီးခဲအံၤန့ၣ် ပှၤ 350 န့ၣ်က့ၤဝဲဒၣ်ဒီးကျိဒီးဝၣ်ခဲလၢာ်လီၤ. ဒီးလၢက့ၤဝဲဒၣ်န့ၣ်အဃိသတးဒီး အတၢ်ဟူးတၢ်ဂဲၤခီဒုးကအိၣ်ဒ်လဲၣ်ဒုးပတသ့ၣ်ညါဘၣ်. ပကယဲတဘၣ်တၢ်လၢသုးဂ့ၢ်ဝီန့ၣ် ပှၤဂ့ၤဝဲကလုာ်ကလုာ်လီၤ. ပကယၢၤတဘၣ်ဘၣ်. နာ်က့န့ၣ် အဝဲက့ၤတဘျီဃီန့ၣ် ပှၤဒုးထီၣ်အီၤလၢပကတဲလၢ ဗိုလ်မှူးချုပ် ဗျူဟာမှူး န့ၣ်နီၤ, အဝဲန့ၣ်န့ၣ် လၢကျိထူဝါ ဒီးက့ၤဖီၣ်ကဒါက့ၤဝဲဒၣ်ကျိထူဝါ ဗျူဟာမှူး န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး အကမၤတၢ်တမၤတၢ် မ့ၢ်ဒုးတၢ်ယံာ်ထီဘျီဒီးကအိၣ်ဘှံးဧါဒီး အဝဲပတသ့ၣ်ညါဘၣ်. နန့ၣ် တၢ်ကစီၣ်ပာ်ဖျါဒၣ်တခါလီၤလၢ အဝဲန့ၣ်န့ၣ် က့ၤမၤသကိးဝဲဒၣ်ဒီး DKBA လီၤန့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. တခါ အဝဲတၢ်ကစီၣ်ပာ်ဖျါ နမ့ၢ်ကွၢ်လၢ KIC မ့ၢ်ဂ့ၤ People's Spring မ့ၢ်ဂ့ၤ DVB မ့ၢ်ဂ့ၤ န့ၣ်အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးဆၢကတီၢ်ခဲအံၤန့ၣ် မ့ၢ်လဲၤပာ်ဟီၣ်ကဝီၤဖဲန့ၣ်န့ၣ် ပထံၣ်ဘၣ်လၢ ပယီၤသ့ၣ်တဖၣ်န့ၣ် လဲၤနုာ်လီၤဃုဝဲဒၣ် ကြားဖြတ် အလီၢ်ကျဲသ့ၣ်တဖၣ်လီၤ. ဘၣ်ဆၣ်သနာ်က့ KNU ဟီဒုး ကညီဒီကလုာ်စၢဖှိၣ်ကရၢဟီဒုး အဝဲထုးထီၣ်ဝဲဒၣ်လံာ်လဲၢ်သ့ၣ်တဖၣ်န့ၣ်လီၤ. ထုးထီၣ်ဝဲဒၣ်လၢတၢ်မၤဝဲန့ၣ်န့ၣ် မ့ၢ်ဒၣ်ဝဲ ပယီၤသုးမီၤစိရိၤ ခီပညီမၤအိၣ်မ့ၢ်လၢ international မဲာ်ညါ ဒ်သိးလၢအဝဲန့ၣ်န့ၣ် အမံၤကဂ့ၤလၢပှၤတဖုန့ၣ် အဝဲန့ၣ်မၤဝဲဒၣ် ကြားဖြတ် ခီပညီန့ၣ် မၤဟးဂူာ်ဟးဂီၤဝဲဒၣ် ကြားဖြတ် ဒီး ငွေလိမ်ဂိုဏ်း သ့ၣ်တဖၣ်န့ၣ်လီၤန့ၣ် အဝဲ ပှၤအါဂၤပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. နီၢ်နီၢ်ဟီဒ်န့ၣ် မ့ၢ်ဒၣ်ဝဲလၢပကတဲလၢမၤအိၣ်မ့ၢ်လီၤမး မ့ၢ်တမၤအိၣ်မ့ၢ်န့ၣ် အရှင်းရှင်းလီၤ. အဝဲသ့ၣ်တဖၣ်အိၣ်ဒၣ်ကဘီယူၤ ပကတဲဒ်သိးလၢကိကိၣ်မ့ၢ်ဂ့ၤ, မ့ၢ်လဲၤပာ်မ့ၢ်ဂ့ၤ, ကၠီခဲမ့ၢ်ဂ့ၤ, ဒီးတၢ်လီၢ်တဘျုးတီၤညါ, ခ့ခ့ဖးမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် မ့ၢ်တ ခီပညီပကတဲလဲၣ်န့ၣ် မ့ၢ်တမၤသကိးဘၣ်တၢ် ဒီးမ့ၢ်တအီၣ်ဘၣ်ဝဲအဘျုးအဖှိၣ်န့ၣ် နတၢ်ခးဝဲဒၣ်လၢကဘီယူၤန့ၣ် ဖးယံာ်လံ. ခီဖျိလၢအဝဲသ့ၣ်တဖၣ်န့ၣ် န့ၢ်ဝဲဒၣ်အမြတ်တော်ခွန် ပကတဲ tax နီၤ, အဝဲန့ၢ်ဘၣ်ဝဲဒၣ်အဃိသတးန့ၣ်န့ၣ် ကမၤဝဲဒၣ်ဘၣ်ဆၣ်သနာ်က့န့ၣ် တမၤဝဲဘၣ်. ဒီးန့ၢ်ဝဲဒၣ်တုၤလၢယူၣ် ပကတဲယူၣ်ယူၣ်ယူၣ်ကတၢၢ်လီၤန့ၣ် အဝဲတုၤလၢပကတဲခိၣ်လီၤတီခဲအံၤတံၢ် လၢ EU အီၤဒီးကဟ့ၣ်အီၤ sanction, လၢ EU အီၤဒီးဟ့ၣ်အီၤ sanction, ဒီးဒ်န့ၣ်အသိးလၢပကတဲ အမဲရကၤဒီးကဟ့ၣ်အီၤ sanction, ဒီးတရူးအီၤဒီးတၢ်ဘၣ်ဃံးထီၣ်တစဲးဖိလၢတရူးအမံၤကဂ့ၤအဂီၢ်, အဃိသတးန့ၣ်ဒီး အဝဲန့ၣ်န့ၣ် ပှၤဟ့ၣ်ကဒါက့ၤအီၤ ပကတဲလဲၣ်န့ၣ် ပှၤဟ့ၣ်အီၤတၢ်ဆီၣ်သနံးန့ၣ် အဃိသတးဒီး အဝဲန့ၣ်မၤပျဲဝဲဒၣ် ဘၣ်ပျဲဝဲဒၣ်တစဲးတမှဲလီၤ. နီၢ်နီၢ်ဟီန့ၣ် မ့ၢ်သးမၤမူမၤနီၢ်ဝဲန့ၣ် ထံလာ်ခးကဘီယူၤန့ၣ် တရူးဖိကီၢ်လၤသူဖိ ပှၤ Africa ဖိ မ့ၢ်တၢ်န့ၣ်အိၣ်ဝဲတဘူၣ်နီတဂၤဘၣ်. နာ်က့ခီဖျိလၢအဝဲဟူးဂဲၤဒၣ်ဒံးအဃိသတးန့ၣ် ပှၤအိၣ် ဒီးဟဲမ့ၢ်တုၤမးဒီး အပာ်ဖျါထီၣ်ဝဲဒ်န့ၣ် မ့တမ့ၢ်လၢ မ့ၢ်တမၤသကိးဘၣ်တၢ်န့ၣ် နသုးကမီၤသိးတၢ်လီၢ်မ့ၢ်ဂ့ၤ မတၤသ့ၣ်တဖၣ်န့ၣ် ကခးဖးယံာ်လံ. နာ်က့ခီဖျိလၢအဝဲသ့ၣ်တဖၣ်န့ၣ် ကၠိကဲမံၤကဲကၠိမံၤ အဃိသတးဒီး အဝဲန့ၣ်န့ၣ် ပတဲသ့တခါလၢအဝဲဖံးသကိးမၤသကိးတၢ်န့ၣ်လီၤ. ဒီးဆူညါတခါယအဲၣ်ဒိးတဲလီၤ လၢပျၢၤလၢကစၢၢ်လံၤလံၤလံ. အဃိသတးန့ၣ်ခဲအံၤန့ၣ် ပကတဲ ကီၢ်ပယီၤပူၤ ကာကွယ်ရေးဝန်ကြီးချုပ် ကာကွယ်ရေးဝန်ကြီး မ့ၢ်နီၤ လၢအမ့ၢ်ဝဲဒၣ် ဗိုလ်မှူးထွန်းသူ ထွန်းသူလၢအမ့ၢ်ဝဲဒၣ် ရေတပ် မ့ၢ်နီၤ sorry လေတပ် ဒီးနမ့ၢ်ကွၢ်က့ၤပှၤဝဲန့ၣ်န့ၣ် လၢမၤထီဒါဝဲဒၣ်ပှၤဟီၣ်ခိၣ်ဖိခွဲးယာ်မ့ၢ်ဂ့ၤ ခးဝဲဒၣ် ကၠိကီၢ်မ့ၢ်ဂ့ၤ တၢ်ဘါယွၤသရိာ်မ့ၢ်ဂ့ၤန့ၣ် မ့ၢ်စ့ၢ်ကီးဝဲဒၣ်နီၣ်ဂံၢ် 10 န့ၣ်လီၤ. ဒီးဖဲမဟါတနံၤန့ၣ် အဝဲဖဲလါဟံၣ်အဃီအိၣ်ဝဲဒၣ်လၢပကတဲကမၤယိး လၢ ဝ့ၢ်တကိးန့ၣ် အဝဲပှၤလဲၤဆှၢန့ၢ်အီၤလၢတၢ်ဘိၣ်သ့ၣ်တဖၣ်, ပှၤဆှၢန့ၢ်အီၤတၢ်ဘိၣ်ဟီန့ၣ် ပကတဲလၢမၤဒၣ်လၢ ဆ့ကဲဘှၣ်မ့ၢ် လၢဖီခွဲးယ့တခါခါ ဒီးကွဲးလီၤဝဲမံၤဒီးပှၤလဲၤဆှၢဝဲဒၣ်န့ၣ်လီၤ. ဒီးဖဲလဲၤဆှၢဝဲဒၣ် မ့ၢ်တုၤအတတုၤအဒ်တၢ်ကစီၣ်ပာ်ဖျါဒီးပှၤဆှၢလီၤ. နာ်က့န့ၣ် ပှၤဆှၢန့ၣ် ဆိကမိၣ်သးလၢကတတုၤဘၣ်နာ်က့န့ၣ် အဝဲပှၤကဘၣ်သ့ၣ်ညါ, တုၤလၢပှၤသ့ၣ်ညါဘျီန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢ အဝဲသုးသ့ၣ်တဖၣ်န့ၣ် ချုးန့ၢ်ဝဲမ့ၢ်နီၤ, သုးသ့ၣ်တဖၣ်န့ၣ် ချုးန့ၢ်ဒီးကါသ့ၣ်တဖၣ်န့ၣ် အဝဲလဲၤဝဲဒၣ် တဘျုး ခိၣ်ညါ ကါလါအသမံသမိးတၢ်န့ၣ် ကအိၣ်ဝဲဒၣ်လွံၢ်ခိၣ်, ဒီးအဝဲန့ၣ်တၢ်ကစီၣ်သ့ၣ်တဖၣ်န့ၣ် အဝဲ ပယီၤသ့ၣ်တဖၣ်န့ၣ် ပ့းဃာ်ဝဲဒၣ်န့ၣ်လီၤ. တၢ်ကစီၣ်သ့ၣ်တဖၣ်န့ၣ် ပယီၤပ့းဃာ်လီၤ တမၤဖျါဘၣ်နီတမံၤဘၣ်. အဝဲန့ၣ်တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢအပူၤကွံာ်န့ၣ် ပယီၤအသုးခိၣ်ကျၢၢ်သ့ၣ်တဖၣ်န့ၣ် တဘျုးဂၤညါ လၢပှၤဆှၢန့ၢ်အီၤတၢ်ဘိမ့ၢ်ဂ့ၤ ပှၤဆှၢန့ၢ်အီၤဘီလဖဲမ့ၢ်ဂ့ၤ ပှၤဆှၢန့ၢ်အီၤတၢ်ပီးတၢ်လီသ့ၣ်တဖၣ်န့ၣ် တုၤလၢဖီၣ်လီၤဝဲဒၣ် အတၢ်ပိာ်ထီၣ်ဝဲ အဃိသတးန့ၣ်ဒီး အဝဲန့ၣ်အိၣ်ဝဲဒၣ်န့ၣ်လီၤ. နာ်က့ဒီးအဃိသတးန့ၣ် လၢတၢ်မၤတခိၣ်အဃိသတးဒီး ပဝဲကညီဖိစ့ၢ်ကီး ခိၣ်နၢ်လၢအဒိၣ်ထီသ့ၣ်တဖၣ်စ့ၢ်ကီး အဝဲန့ၣ်ပကတဲလၢပှၤမ့ၢ်ဆှၢန့ၢ်အီၤတၢ်ဘိၣ် တၢ်စှၢၤဒီးမ့ၢ်တသ့ၣ်ညါဝဲဘၣ် ဒီးအဝဲန့ၣ်န့ၣ် ကြၢးပလီၢ်သးလၢတၢ်ဘူၣ်တၢ်စှၢၤန့ၣ် ကပာ်ဒီးမ့ၣ်ပိၢ်ထါဆါမ့ၢ်တၢ်မနုၤဒီး အဝဲမ့ၢ်တၢ်တခါလၢ ပကဘၣ်ပလီၢ်ပသးန့ၣ်လီၤ. တဘျီတခီၣ်န့ၣ် တၢ်မၤသးကန့ၣ်ညီနုၢ်မ့ၢ်နီၤ အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢပယီၤထိဝဲဒၣ်သုးကျိၤလၢသုးက့ယဲၢ်လီၤ. မ့ၢ်ကွၢ်လၢ Salween Press အပူၤန့ၣ် ကွဲးလီၤဝဲဒၣ်ထီဘိလီၤ. ဒီးပယီၤလၢထိဝဲဒၣ် သုးကျိၤလၢသုးက့ယဲၢ်အပူၤန့ၣ် မ့မ့ၢ်လၢအကစၢ်န့ၣ်ထိဝဲတန့ၢ်တသ့ဘၣ်. နာ်က့န့ၣ် ပှၤလၢအသိၣ်ဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်န့ၢ်မံၤခါ လၢအမ့ၢ်ဝဲဒၣ်ဘိၣ်ဘံအပှၤ ဒီးဘိၣ်လါစဲးဘိၣ်မီၤဆံးအပှၤသ့ၣ်တဖၣ်န့ၣ်လီၤ. ဒီးလၢပှၤထိသုးကျိၤတဝီညါအံၤန့ၣ် မဟါကိၣ်န့ၣ်ထီၣ် 2000 နာ်က့ထီၣ်ဝဲတန့ၢ်ဘၣ်ဝံၤဒီးခဲအံၤန့ၣ် ထးဆှၢအါထီၣ်ဝဲဒၣ်အပှၤ 1000 အဘျဲၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. လၢတၢ်ဂ့ၢ်န့ၣ်အဃိသတးဒီး တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ကိးမုၢ်နံၤကိးမုၢ်နံၤ လၢပကတဲကမၣ်မီၢ်ကတၢၢ်တံၢ်အကျဲဒီးစုဖးပူၤအကျဲသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိသတးဒီးပယီၤန့ၣ် ဘၣ်မနုၤဃိလၢဘၣ်ထိဝဲဒၣ်သုးကျိၤဒီးသိလၢာ်ဝဲဒၣ်အပှၤဂံၢ်ဘါဝဲ အါအါဂီၢ်ဂီၢ်လဲၣ်န့ၣ် ခီဖျိလၢ တၢ်ကစီၣ်အါထီၣ်ဝဲဒၣ်မဟါကိၣ်တခါန့ၣ် ခီဖျိလၢ ပယီၤဗျူဟာလၢအိၣ်လၢဖးပူၤန့ၣ် အဝဲတဲဝဲဒၣ်လီၤ. ခီပညီန့ၣ် တနံၣ်ညါအံၤဒ်သုထိဝဲဒၣ် သုးကျိၤမ့ၢ်တဖျိဘၣ်ဒီး အိၣ်ဒၣ်လၢသးကဘၣ်သံ, သးမ့ၢ်တသံဒီးသးကဘၣ်ဟ့ၣ်လီၤသးလီၤ. ပကတဲတၢ်ပီးတၢ်လီမ့ၢ်ဂ့ၤ ကသံၣ်ကသီမ့ၢ်ဂ့ၤ ကဘီယူၤဟဲတၢၤန့ၣ်ဒၣ်တဒ်သိးတဝးဘၣ်. ခံမံၤမ့ၢ်ပှၤနာ်က့ဒီး ဘၣ်ဒိဘၣ်ထံး ဘၣ်သံလီၤစှၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲ ပယီၤဒီးဒ်သိးအဝဲန့ၣ်န့ၣ် အမံၤကဂ့ၤအဂီၢ် စံးဒၣ်စံးစံးယ့ ပှၤလၢအိၣ်တၢ်မဲာ်ညါသ့ၣ်တဖၣ်န့ၣ် သုတလီၤတဂ့ၤအဂီၢ်ဒီး အဝဲသ့ၣ်တဖၣ်န့ၣ် ကျဲးစၢးဝဲဒၣ်န့ၣ်လီၤ. ဒီးလၢကျဲးစၢးဝဲဒၣ်ဒ်အံၤအဃိသတးဒီး အဝဲန့ၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤ လီၤတံၢ်လီၤဆဲး လၢခီပညီန့ၣ် စံးမၤက့ၤဝဲဒၣ် 6 လါ 5 လါ 6 လါ 5 လါ 6 လါ န့ၣ် အဃိသတးန့ၣ်ဒီး ပကွၢ်က့ၤလၢတၢ်လီၢ်တၢ်ကျဲတနီၤနီၤန့ၣ် အဝဲမၤန့ၢ်က့ၤဝဲ ခီဖျိလၢအိၣ်ဒီးစံးမၤက့ၤလီၤတံၢ်လီၤဆဲး လၢအပှၤဒီးအပိာ်အစၢ်သ့ၣ်တဖၣ် လီၤတံၢ်လီၤဆဲးန့ၣ်လီၤ. ဒီးပမ့ၢ်ကွၢ်က့ၤလၢမ့ၢ်အီၤလဲၤအတၢ်တဲလီၤ ပှၤသံကွၢ်သံဒိးအီၤ လၢလိၣ်ဒီၣ်ပူၤန့ၣ် ကဲခဲအံၤန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် တၢ်ကထၢအီၤလၢသုဒံးဧါ ဖံးသကိးမၤသကိးဒံးဧါန့ၣ် ပှၤသံကွၢ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် မ့ၢ်အီၤလဲၤန့ၣ် အဝဲတဲလီၤဝဲဒၣ် ဘျီဘျီလီၤ, ဘျီဘျီတံတံလီၤ. ခီပညီတဲလီၤဝဲဒၣ် ဖျိဖျိဖျါဖျါလီၤ. တဲဝဲဒၣ်ဒ်လဲၣ်န့ၣ် ခီပညီဒ်လၢ ခီပညီ လက်ရှိအခြေအနေ ပကထံၣ်အခြေအနေ တၢ်အိၣ်သးဆၢကတီၢ်ခဲအံၤတကီၢ်ခါ တၢ်အိၣ်သးခီဒုး လၢတၢ်အိၣ်သးဒ်အံၤအဃိသတးန့ၣ်န့ၣ် ပမ့ၢ်ပတုာ်ကွံာ်ဝဲဒၣ် စစ်မှုထမ်းဥပဒေ ဒုးတမ့ၢ်တၢ်လၢအညီဘၣ်. အဃိသတးန့ၣ် စစ်မှုထမ်းဥပဒေ န့ၣ် ပကဘၣ်ဆဲးလဲၤလီၤ ပကဘၣ်ဆဲးမၤလီၤဒီး ပကဘၣ်ဆဲး ခီပညီန့ၣ် ပကဘၣ်ဆဲးလဲၤ ပကဘၣ်ဆဲးမၤ ပကဘၣ်ဆဲးမူၤလီၤန့ၣ် အဝဲတဲဖျါထီၣ်ဝဲဒၣ်လိၤလိၤန့ၣ်လီၤ. ဒီးဆူညါတခါန့ၣ် မ့ၢ်အီၤလဲၤန့ၣ် ဘူးထဲလဲၣ်တဘူးထဲလဲၣ်န့ၣ် တယၢၢ်ဘၣ်လီၤ. ဒီးခံဂၤန့ၣ်န့ၣ် အခိၣ်သးဃံန့ၣ် မၤတၢ်တမၤတၢ်န့ၣ် တယၢၢ်ဘၣ်လီၤ. ခိၣ်သးဃံန့ၣ်ကိးဂၤတကိးဂၤန့ၣ် အဝဲန့ၣ်န့ၣ် တယၢၢ်ဘၣ်လီၤမး. ဘၣ်မနုၤလဲၣ်န့ၣ် ဖဲမဟါကိၣ်န့ၣ် အဝဲတၢ်အိၣ်ဖှိၣ်အပူၤန့ၣ် လၢလိၣ်ဒီၣ်ပူၤန့ၣ် မ့ၢ်ကွၢ်လၢ MRTV န့ၣ် မထံၣ်ဘၣ်လီၤ. အဝဲစံးဝဲဒၣ်လၢ ဘၣ်ထွဲဘၣ်ဃးဒီး ကီၢ်ပယီၤတၢ်ဂ့ၢ်ကီခဲအံၤန့ၣ် အာဆီယံထံကီၢ်သ့ၣ်တဖၣ်န့ၣ် အဝဲဟ့ၣ်ဝဲဒၣ်အီၤလၢ ပကတဲ တၢ်အၢၣ်လီၤ decision, five decision မ့ၢ်နီၤ, တၢ်အၢၣ်လီၤယဲၢ်ခါ လၢအန့ၣ်ကီၢ်ပယီၤကဘၣ်မၤန့ၣ် ဘၣ်ဆၣ်နာ်က့အဝဲတမၤဝဲဘၣ်အမဲာ်ညါန့ၣ် ခဲအံၤန့ၣ် အဝဲမ့ၢ်အီၤလဲၤတဲဝဲလံ. ခီပညီန့ၣ် တၢ်လၢတၢ်ဝံသးစူၤန့ၣ် အိၣ်ဒီးအတီၤပတီၢ်ဒၣ်ဝဲ အိၣ်ဒီးအတဲတၢ် အိၣ်ဒီးအနီၣ်ထိးနီၣ်တ့ဒၣ်ဝဲလီၤမး. အဃိသတးန့ၣ်န့ၣ် ခဲအံၤန့ၣ် သးတၢ်ဂ့ၢ်ကီလီၤ, တမ့ၢ်ဝဲဒၣ် အာဆီယံတၢ်ဂ့ၢ်ကီဘၣ်. အဃိသတးန့ၣ်ဒီး ခဲအံၤန့ၣ် ပှၤလၢဟံးစိဟံးကမီၤန့ၣ်မ့ၢ်ဒၣ် Philippines ဒီး ပကတဲလၢ Malaysia လီၤ. နာ်က့ထံကီၢ်လၢအဂုၤအဂၤန့ၣ် တဟံးဝဲဒၣ်သးဂ့ၢ်ဝီဘၣ်. ပှၤဟံးသးဂ့ၢ်ဝီန့ၣ်မ့ၢ်ဒၣ်ပှၤစှၤဂၤလီၤ. အဃိသတးန့ၣ် ပှၤဟံးဂ့ၢ်ဝီဃီန့ၣ် လၢတဒွံထီၣ်သးတၢ်အိၣ်ဖှိၣ်မ့ၢ်ဂ့ၤ, တဖံးသကိးမၤသကိးဒီးသးမ့ၢ်ဂ့ၤနာ်က့န့ၣ် အိၣ်ဒၣ်တဲတၢ်လီၤ. အဃိသတးန့ၣ်ဒီး ဆူမဲာ်ညါန့ၣ် မ့ၢ်မၤဒံးဘၣ်ဖုဒံးသၢပျၢၤန့ၣ် ဒ်အလီၢ်အိၣ်သးန့ၣ် သးကဟ့ၣ်ကၣ်အီၤလီၤန့ၣ် အဝဲတဲဖျါထီၣ်ဝဲဒၣ် ရှဲရှဲလ့လ့လီၤ. ဒီးပှၤကိးဂၤဒဲးနၢ်ပၢၢ်လီၤ. ဒီးနမ့ၢ်ကွၢ်က့ၤလၢသုးဂံၢ်ဘါဃီန့ၣ် လၢ Asia အပူၤ ပကတဲလၢ အစံယၤထံကီၢ်အကျါန့ၣ် နကွၢ်က့ၤအသုးဂံၢ်ဘါ ဒီးအဝဲန့ၣ် တဲယံာ်ခဲယံာ် ပကတဲလၢ စွမ်းရည် ခီပညီဂံၢ်ဘါကံၢ်စီ အသုးတၢ်ဒုးတၢ်ယၤကံၢ်စီ အသုးမုၢ်သံၣ်ဘိအကံၢ်စီ ဒီးသုးမုၢ်သံၣ်ဘိတၢ်ပီးတၢ်လီန့ၣ် နမ့ၢ်ကွၢ်ထံက့ၤန့ၣ် အဝဲဒၣ်ဆူၣ်န့ၢ်ဒံးယိာ် အဃိသတးဒီးပှၤလၢအထံတွ့အီၤဒီးကအိၣ်ဒၣ်ယိာ် အဃိသတးန့ၣ်ဒုး ပှၤမ့ၢ်တဲခါဃီန့ၣ်ဘၣ်ဒီး အဝဲန့ၣ်ဒုး ကတိၤပၠးက့ၤဝဲလီၤန့ၣ် အဝဲတဲဝဲဒၣ်ရှဲရှဲလီၤ. အဃိသတးန့ၣ်ဒီးကွၢ်စၢ်စၢ်နီၤ အဃိသတးန့ၣ် တၢ်မ့ၢ်အီၤလဲၤတဲလံဒီး တၢ်တဘူၣ် တၢ်လၢသုးမုၢ်ဒိၣ်တဖုန့ၣ် တၢ်တဘူၣ်ဒီးန့ၣ် တအိၣ်တၢ်နီတမံၤဘၣ်. ကဘၣ်ဘူၣ်ခဲလၢာ်လီၤန့ၣ် အဝဲတဲဃာ်ဝဲဒၣ်လံန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်လီၤ. ဒီးဆူညါတခါယအဲၣ်ဒိးတဲလၢ ခဲအံၤန့ၣ် ခီဖျိလၢတၢ်အိၣ်သးဒ်အံၤအဃိသတးဒီး ပယီၤန့ၣ် န့ၢ်ဘၣ်တၢ်မၤစၢၤ ဒီးပကတဲလၢ Russia တၢ်ဆီၣ်ထွဲမၤစၢၤ အကလုာ်ကလုာ် လၢသုးဂံၢ်ဘါမ့ၢ်ဂ့ၤ, လၢသုးဂံၢ်ဝီမ့ၢ်ဂ့ၤ, ဒီးသုးတၢ်ပီးတၢ်လီမ့ၢ်ဂ့ၤန့ၣ် နကွၢ်လၢ sanction စံး sanction စံးဒီး အဝဲန့ၣ်န့ၣ် လီလိ ခီပညီက့ၤလီၤဒဝဲၢ်ကါလၢ လၢအမ့ၢ်ဝဲဒၣ် ပကတဲ ပြည်ထောင်စုလမ်းမကြီး န့ၣ် အဝဲန့ၣ်န့ၣ် ပယီၤက့ၤထိန်းချုပ်က့ၤဝဲဒၣ်န့ၢ်ဝဲဒၣ်တနီၤလံန့ၣ်လီၤ. ဒီးထိန်းချုပ်က့ၤဝဲဒၣ်န့ၢ်တနီၤန့ၣ် စံးဒၣ်န့ၣ် ပယီၤန့ၣ်ထိဝဲဒၣ်သုးကျိၤ တဘိတဘိတဘိန့ၣ် အါအါဂီၢ်ဂီၢ် အဃိသတးဒီး အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ် က့ၤမှံထီၣ်က့ၤအဂံၢ်ဘါဒီးတကးဒံးဘၣ်န့ၣ် ထံဂုၤကီၢ်ဂၤ လၢ Russia တရူးမၤစၢၤအီၤ ဒီးတရူးဃီန့ၣ် Russia န့ၣ်အိၣ်စ့ၢ်ကီးဒီးအစံမၤက့ၤ လၢကမၤဒၣ်စံဖီၣ်အဂီၢ် အဃိသတးန့ၣ်ဒီးအဝဲန့ၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤန့ၣ် အဃိသတးန့ၣ်ဒီးအဝဲန့ၣ်န့ၣ် ခီပညီန့ၣ် ကဆဲးမၤလီၤမး မ့ၢ်တဆဲးမၤဘၣ်န့ၣ် တ့အစံဖီၣ်တန့ၢ်ဘၣ် မ့ၢ်တဆဲးမၤဘၣ်ဖုသၢပျၢၤန့ၣ် တ့ဝဲဒၣ် ပကတဲစံဖီၣ်တန့ၢ်ဘၣ်ဒီး တ့ဝဲဒၣ် ပကတဲလဲၣ်န့ၣ် nuclear reactor, generator reactor တၢ်ဆၢန့ၣ် တန့ၢ်ဘၣ်. အဃိသတးန့ၣ် အဝဲဒ်သိးအမ့ၢ်အသးကအိၣ်အဂီၢ်န့ၣ် ကဘၣ်တိၢ်သံအပှၤသ့ၣ်တဖၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢရခၢၣ်အတၢ်ကွၢ်ဆၢၣ်မဲာ်န့ၣ်လီၤ. ရခၢၣ်အတၢ်ကွၢ်ဆၢၣ်မဲာ်ခဲအံၤန့ၣ် နမ့ၢ်ကွၢ်ထံန့ၣ် အဝဲ အါဒိၣ်မး အါဒိၣ်မးစံးဒၣ်န့ၣ် တၢ်ကိးမုၢ်နံၤဒဲး ကိးမုၢ်နံၤဒဲးန့ၣ် ပယီၤခးဝဲဒၣ် ကဘီယူၤန့ၣ်ကိးနံၤဒဲးလီၤ. ဒီးထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါအါဂီၢ်ဂီၢ်လီၤ. ဒီးတကးဒံးဘၣ်န့ၣ် ရခၢၣ်ကီၢ်ခဲအံၤန့ၣ် တၢ်လၢအဘၣ်ကွၢ်ဆၢၣ်မဲာ်အဂၤတခါန့ၣ် ပကတဲစံးဘ့ယ့ၣ်ဘ့ အခီပညီန့ၣ် ကဲထီၣ်ဝဲဒၣ်လၢပကတဲ ထံနာ်က့န့ၣ် ထံဒိၣ်တၢ်ကၠိထံဒိၣ်အဃိသတးဒီး ကဲထီၣ်တၢ်ကီတၢ်ခဲလီၤ. အဃိသတးန့ၣ် ထံဖိကီၢ်ဖိသ့ၣ်တဖၣ်ဒီး ပကတဲလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်ဒုးကျဲအဘိဘိလီၤ. ဒီးတၢ်ဒုးတၢ်ယၤန့ၣ်ဆူၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ရခၢၣ်အသုးမုၢ်သံၣ်ဘိတခီန့ၣ် နမ့ၢ်ကွၢ်လၢလံာ်မဲာ်နါန့ၣ် တၢ်ဒုးတၢ်ယၤန့ၣ်ဆူၣ် ဒီးတကးဒံးဘၣ်လၢမကွ့တဲ စကဲတဲ ဒီးလၢပကတဲ ရှ့ပံၤန့ၣ် တခီပၤန့ၣ် အဝဲန့ၣ်န့ၣ် ရခၢၣ်အပှၤစ့ၢ်ကီးန့ၣ် လၢမဟာမိတ် ခီပညီန့ၣ် ဖှဲးဒၣ်ဒၣ်မဟာမိတ် ပကွၢ်က့ၤလၢခဲအံၤ ယီၤဒ်သိးန့ၣ် အဝဲ ရခၢၣ်အသုးမုၢ်သံၣ်ဘိဒီးအသုးမုၢ်ဒိၣ်အပီအလီသ့ၣ်တဖၣ်န့ၣ် ဆှၢထီၣ်ဝဲဒၣ်ဆူနံၤဒီးအဝဲန့ၣ်န့ၣ် ပာ်ဝဲဒၣ်အါအါဂီၢ်ဂီၢ် လၢအဝဲန့ၣ်န့ၣ် ပယီၤကနုာ်လီၤက့ၤဆူအဝဲဆ့ကီၢ်မ့ၢ်ဂ့ၤ ကနုာ်လီၤက့ၤဆူရခၢၣ်ကီၢ်မ့ၢ်ဂ့ၤ အဝဲဟဲခူခးတၢ်လၢကျဲ ခီပညီငဖဲမ့ၢ်ဂ့ၤ တၢ်လီၢ်ကျါန့ၣ်ဒီး အဝဲန့ၣ်ရခၢၣ်ပာ်ဃုာ်ပာ်ဂီၢ်ဒၣ်လၢ PDF ကျါသ့ၣ်တဖၣ် ဒီးတၢ်ဒုးတၢ်ယၤန့ၣ်ဆူၣ်ဝဲဒၣ် ကိးနံၤဒဲးန့ၣ်လီၤ. ဒီးပယီၤန့ၣ် တၢ်ဒုးတၢ်ယၤဆူၣ်ဒံးအဃိသတးဒီး တၢ်လၢအမၤဝဲသ့န့ၣ်တၢ်မနုၤလဲၣ်န့ၣ် အပှၤသ့ၣ်တဖၣ်န့ၣ် တိဝဲမ့ၢ်တန့ၢ်လၢၤဘၣ် ဘၣ်သံဘၣ်ပှၢ် ဘၣ်ဟးဂူာ်ဟးဂီၤ ပကတဲဘၣ်လီၤမုၢ်လီၤမၢ်စံးဖျိလံန့ၣ် တၢ်လၢအမၤဝဲသ့န့ၣ် အတိပျးဝဲဒၣ်လၢကဘီယူၤတခါန့ၣ်လီၤန့ၣ် အဝဲ တၢ်ကစီၣ်စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲလီၤ ညၣ်ဒိၣ်အီၣ်ဆၣ်လၢထံကဒု တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တပတုာ်ညီညီဘၣ်. ပကွၢ်က့ၤလၢထဲဝါအံၤဆူ ထဲဝါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပယီၤသုးမီၤစိရိၤသ့ၣ်တဖၣ်န့ၣ် အဝဲ sorry တရူးသ့ၣ်တဖၣ်န့ၣ် အဝဲလဲၤဝဲပာ်ဝဲဒၣ်ထဲဝါ လၢကဖံးသကိးမၤသကိးဝဲဒၣ် ခီပညီန့ၣ် ကဘျီတံၢ်ဝဲဒၣ်ထဲဝါ ဒ်သိးသုတကဲထီၣ် independent state တဂ့ၤ. ဒီးအဝဲန့ၣ်န့ၣ် ခီပညီန့ၣ် ကအိၣ်ဝဲဒၣ်လၢပကတဲလၢ One China Policy အကိညါပူၤလီၤန့ၣ် အဝဲ အတၢ်ပာ်သးန့ၣ်အိၣ်ဒ်န့ၣ်. အဃိသတးဒီးနမ့ၢ်ကွၢ်လၢ Taiwan ရေလက်ကြား မ့ၢ်ဂ့ၤ, ပကတဲ China Sea မ့ၢ်ဂ့ၤ, တၢ်ကျါန့ၣ်န့ၣ် အဝဲတရူးသ့ၣ်တဖၣ်န့ၣ် ဆီလီၤသုးမုၢ်သံၣ်ဘိ ဒီးအတၢ်ပီးတၢ်လီသ့ၣ်တဖၣ် အကလုာ်ကလုာ်န့ၣ်လီၤ. ဒီးအဝဲန့ၣ်န့ၣ် ပညိၣ်ဝဲခိၣ်လိၤလိၤဆူ Taiwan အိၣ်န့ၣ်လီၤ. ဒီးဆူညါတခါန့ၣ် မ့ၢ်ကွၢ်က့ၤလၢ ဖုခီၣ် ယပၣ်န့ၣ် တၢ်လၢအပူၤကွံာ်ဖးယံာ်လံ, နာ်က့န့ၣ် အဝဲဆူလၢဟီၣ်ခိၣ်တၢ်ဒုးခံဘျီတဘျီဝံၤန့ၣ် ပကတဲတၢ်စုကဝဲၤန့ၣ် ပှၤလ့မ့ၢ်ဃာ်လီၤလီၤ. ဒီးအဝဲသုးဂံၢ်ဘါန့ၣ် ပှၤလ့မ့ၢ်ဃာ်လီၤ. နာ်ခီဖျိလၢအဝဲန့ၣ် China ပကတဲလၢ China influence, China အတၢ်လုၢ်ဘၢဝဲဒၣ် တၢ်အဃိသတးဒီး အမဲရကၤဟ့ၣ်အီၤတၢ်ခွဲးတၢ်ယာ်လၢ ဒ်သိးလၢဖံးသကိးမၤသကိးလၢ ဖှဲးဒီးဒၣ်ပကတဲလၢ Asia ပကတဲမဟာမိတ်မး. အဃိသတးန့ၣ်န့ၣ် ခဲအံၤန့ၣ် တ့ထီၣ်ဝဲဒၣ် ခရူဒိယံၤမ့ၢ်ဂ့ၤ တၢ်မနုၤမ့ၢ်ဂ့ၤ လၢကမၤဟးဂီၤဒၣ်သ့ဘီမ့ၢ်ဂ့ၤဒီး အသုးသံၣ်သ့ၣ်တဖၣ်န့ၣ် မၤအါထီၣ်က့ၤဝဲဒၣ်ဂုၤလီၤ. အဃိသတးန့ၣ်ဒီး အဝဲဆၢကတီၢ်ခဲအံၤ မ့ၢ်ဝဲဒၣ်တၢ်တခါလၢအဝဲန့ၣ် တၢ်ဘၣ်ဂုာ်ခီၣ်ခါသီတခါစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ခဲအံၤန့ၣ် တၢ်တဲသကိးထံကီၢ်တဘျုးဘ့ၣ်ညါ လၢဘၣ်ဃးဒီးအံၣ်စရ့လး ဒီး ပကတဲ Hamas အတၢ်ဂ့ၢ်န့ၣ်လီၤ. Palestine အတၢ်ဂ့ၢ်န့ၣ်လီၤ. ဒီးမ့ၢ်ကွၢ်က့ၤလၢအစံယခါစၢ်ပူၤဟီန့ၣ်န့ၣ် အဝဲ သးဒီးလၢအမဲရကၤ Iran ဒုးဝဲဒၣ်တၢ် ဒီးတုၤလၢခဲအံၤန့ၣ် အဝဲ ပှၤ Palestine န့ၣ် ပှၤသံဝဲဒၣ် ပှၤသံဝဲဒၣ်န့ၣ် ပှၤ 700 ဘျဲၣ်လံ, 700 ဘျဲၣ်, မ့မ့ၢ်လၢဘၣ်ဒိတခီန့ၣ် ပှၤ 100 ဘျဲၣ်လံ. ဒ်န့ၣ် ဘၣ်ဆၣ်သနာ်က့န့ၣ် လၢကတဲသကိးတၢ်ခဲအံၤန့ၣ် အဂီၢ်န့ၣ် ceasefire ဝံၤလံ. ဒီးအဝဲန့ၣ် အပတီၢ်ဃီန့ၣ် လဲၤဝဲဒၣ်လၢခံပတီၢ်တပတီၢ်လၢကတဲသကိးတၢ်န့ၣ်အဂ့ၢ်န့ၣ်လီၤ. ဘၣ်ဆၣ်သနာ်က့ဟီန့ၣ် အဝဲပကတဲလၢကါမညီ Gaza ကါမညီဒ်သိးန့ၣ် အဝဲဒ်သိးလၢ ပှၤကက့ၤ အဝဲ Iran အဝဲန့ၣ်န့ၣ် Hamas ပကတဲ Palestine သ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် ကက့ၤဆီလီၤ အထံဖိကီၢ်ဖိသ့ၣ်တဖၣ်န့ၣ် ကက့ၤအိၣ်ဘၣ်ဒ်သိးလၢအပူၤကွံာ်န့ၣ် အဝဲအံၣ်စရ့လးဃ့အီၤတၢ်အၢၣ်လီၤလီၤ. ခီပညီန့ၣ် ခဲအံၤန့ၣ် သးဒုးတၢ် ဒီးသးတဆီသးခံဘၣ် န့ၣ်ခီဖျိလၢမနုၤအဃိလဲၣ်န့ၣ် ခီဖျိလၢအဝဲန့ၣ်န့ၣ် Iran အခီပညီန့ၣ် Palestine သ့ၣ်တဖၣ်န့ၣ် Hamas သ့ၣ်တဖၣ်န့ၣ် တပာ်လီၤတၢ်စုကဝဲၤဒံးဘၣ်, ဒီး Houthi သ့ၣ်တဖၣ်လၢအဒုးသကိးဝဲဒၣ်အံၣ်စရ့လးန့ၣ် တပာ်လီၤဒံးအစုကဝဲၤဘၣ်အဃိသတးဒီး အဝဲန့ၣ်န့ၣ် သးတပတုာ်ဘၣ် သးကဆဲးအိၣ်ဒံးလီၤ. ဒီးလၢတၢ်ဂ့ၢ်အဃိသတးန့ၣ် Donald Trump အီၤဒီးဟံးဝဲဒၣ် တၢ်အုၣ်ကီၤတခါလၢအဝဲန့ၣ်တဲသကိးဝဲဒၣ် Palestine ခီပညီန့ၣ် သုပှၤလၢ Hamas မ့ၢ်ဂ့ၤ Houthi မ့ၢ်ဂ့ၤန့ၣ် မ့ၢ်ပာ်လီၤတၢ်စုကဝဲၤန့ၣ် သးကဟံးန့ၢ်တၢ်ဘံၣ်တၢ်ဘၢ ကဟံးန့ၢ်ဝဲဒၣ် တၢ်အုၣ်ကီၤလၢအမဲရကၤ ကဟံးန့ၢ်တၢ်အုၣ်ကီၤလၢ Palestine ဖိလံၤသ့ၣ်တဖၣ်အဂီၢ် လၢအဝဲန့ၣ်တၢ်ဘံၣ်တၢ်ဘၢလီၤန့ၣ် အမဲရကၤတဲသကိးဝဲဒၣ်တၢ် အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်ပာ်လီၤဘၣ်ဖုသၢပျၢၤန့ၣ် တဲဒၣ်လၢ အံၣ်စရ့လး အံၣ်စရ့လးစ့ၢ်ကီးန့ၣ် ကတူၢ်လိာ်ဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢ ဖဲမဟါတနံၤန့ၣ် တၢ်ဒုးန့ၣ်ကဲထီၣ်ဝဲဒၣ် လဲၤထီၣ်ဝဲဒၣ်လၢ Middle East န့ၣ် ဒီဘ့ၣ်အရှေ့လယ်ပိုင်းန့ၣ် ဒီတဘ့ၣ်ညါ, ဘၣ်မနုၤအဃိလၢလဲၤထီၣ်လဲၣ်န့ၣ် အဝဲလၢ Egypt ပကတဲလၢ Egypt မ့ၢ်နီၤ ကီၢ်အဲၤကူပတူး အဝ့ၢ်န့ၣ် အဝဲလၢပီၣ်လဲၣ်ကၢၢ်နံၤန့ၣ် ပှၤပာ်ဝဲဒၣ်ကဘီခံဘ့ၣ်, ဒီးအဝဲန့ၣ်န့ၣ် ခီဖျိလၢ drone လဲၤခးအီၤ, ဒီးအမဲရကၤဒီး စိစွဲဝဲဒၣ်လၢ အဝဲန့ၣ်န့ၣ်မ့ၢ်ဒၣ်ဝဲ Iran အပှၤခးအီၤလီၤန့ၣ် အဝဲစိစွဲဒၣ်န့ၣ် လၢတၢ်ဂ့ၢ်အဃိသတးဒီး Iran နာ်က့န့ၣ် အဝဲ ပကတဲလၢ တဲဝဲဒၣ်သးခးဝဲဒၣ်သုးတၢ်လီၢ်အသိး Jordan မ့ၢ်ဂ့ၤ Sudan မ့ၢ်ဂ့ၤ ဒီးပကတဲလၢ ဒ်သိး Egypt မ့ၢ်ဂ့ၤ သးခးဝဲဒၣ်အမဲရကၤအသုးအိၣ်တၢ်လီၢ်လီၤ. ဒီးလၢခးဝဲဒၣ်ဒ်န့ၣ်အဃိသတးဒီး အမဲရကၤနာ်က့န့ၣ် တအိၣ်မံခ့မံတပံၤဘၣ်ဒီး အဝဲဂဲၤထၢၣ် ဒီးလဲၤတပျံၤကဒီးဝဲဒၣ် အသီတဝီန့ၣ်လီၤ. ဒီးအဝဲန့ၣ်လဲၤတပျံၤဒၣ်ဒ်န့ၣ်အဃိသတးဒီး တၢ်အိၣ်သးန့ၣ်ကလဲၤဒ်လဲၣ်, တၢ်အိၣ်သးန့ၣ်ကဆူၣ်ထီၣ်ဒ်လဲၣ်, တၢ်အိၣ်သးန့ၣ်ကတုၤဖဲလဲၣ်ခီဒီး အဝဲ ပခိးကွၢ်သးနီၤ ခဲလီၤလီၤဆဲးဒုးပတဲဘၣ်ဝဲလဲၣ်, အဝဲသ့ၣ်တဖၣ်ဒီးပှၤနီၢ်ဒိၣ်နီၢ်ထီဒ်သိးသိးဒီး အဝဲသ့ၣ်တဖၣ်တပျံၤလိာ်အသးန့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် တၢ်ဒုးတၢ်ယၤကဲထီၣ်လၢအရှေ့လယ်ပိုင်းဒိၣ်ဒိၣ်မုၢ်မုၢ်လံအဃိသတးဒီး တၢ်ကစီၣ်ပာ်ဖျါဝဲဒၣ်လၢ ခဲအံၤန့ၣ် ပှၤက ခီမ့ၢ်တၢ်ကီတၢ်ခဲကအိၣ်ထီၣ်ဝဲဒၣ် လၢဟီၣ်ခိၣ်ဒီဘ့ၣ်အဂီၢ် လၢမုၢ်ကျိၤဝဲၤကွာ်မ့ၢ်ဂ့ၤ တၢ်ဖံးတၢ်မၤ အကလုာ်ကလုာ်မ့ၢ်ဂ့ၤန့ၣ်သ့ဝဲဒၣ်န့ၣ်လီၤ. အဃိသတးဒီးတနံၤညါအံၤ တဟါညါအံၤ တဂီၤညါအံၤ အဝဲယအဲၣ်ဒိးတဲဝဲဒၣ်တၢ်ကစီၣ်ပှဲၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ် မုာ်သးဖှံကိးဂၤဒဲးတက့ၢ်. တၢ်ဘျုး.